လဲၤဟံၣ်မူကျဲမး, လဲၤဟံၣ်, ဒ်ပူၤဘံၣ်တၢ်န့ၣ်. တၢ်လၢကွၢ်ယဲၢ်နသးကနိယဲၢ်. ပှၤကဝဲဒုးဘျီန့ၣ် တနီၤယဲၢ်သ 75. မၤဆံက့ပျးဝံၤလဲၣ်. မၤဆံက့ပျးဝံၤလဲၣ်. ကွၢ်ကွၢ်ကွၢ် မၤဂ့ၤဒီးတကဲး. Never 24.